ကဲ, ဂီၤနံၤဟါနၤလၢအဂ့ၤ သမူသကိး, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ ပှၤသရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. အဝဲတနံၤညါအံၤ တဂီၤညါအံၤ, အဲၣ်ဒိးတဲဝဲဒၣ်တၢ်ကစီၣ်တကဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် တရူးအတၢ်မၤပဒွဲပှၤကီၢ်ပယီၤဖိဒိၣ်ဒိၣ်မုၢ်မုၢ်, တရူးအတၢ်မၤပဒွဲပှၤကီၢ်ပယီၤဖိဒိၣ်ဒိၣ်မုၢ်မုၢ်, ဒီးခံခါတခါန့ၣ် အဝဲသုးက့သၢတၢ်ဒုးအကစီၣ်, ဒီးဆူညါတခါန့ၣ် တၢ်ပိာ်ထွဲတၢ်အခံ လၢအဝဲန့ၣ်န့ၣ် တၢ်ဒုးတၢ်ယၤအဃိသတးန့ၣ် တၢ်ပိာ်ထွဲတၢ်အခံဒီးတၢ်ဂ့ၢ်ကီအိၣ်ထီၣ်ဝဲကလုာ်ကလုာ် လၢကီၢ်ပယီၤပူၤန့ၣ်လီၤ. တၢ်ကစီၣ်တၢ်ဂ့ၢ်တၢ်ကျိၤန့ၣ် တၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢ တရူးအတၢ်မၤပဒွဲလၢကီၢ်ပယီၤပူၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် အဘူးကတၢၢ်လီၤ. အဘူးကတၢၢ် ဖဲမဟါကိၣ်လၢပယီၤက့ၤနုာ်လီၤက့ၤလါၡိန့ၣ် အဝဲတရူးမၤစၢၤအီၤ ဒီးတရူးဆီၣ်တံၢ်ဝဲဒၣ် MNDAA ဒီး TNLA သ့ၣ်တဖၣ်ဒိၣ်ဒိၣ်မုၢ်မုၢ် အဃိသတးဒီး ပယီၤန့ၣ် က့ၤနုာ်လီၤကဒါက့ၤဝဲဒၣ်န့ၣ်လီၤ. ဒီးက့ၤနုာ်လီၤကဒါက့ၤဝဲဒၣ်ပူၤကွံာ်အလီၢ်ခံန့ၣ် ဖဲလၢအဝဲ ပြည်သူ့အစိုးရ တရူးအစိုးရ အပဒိၣ် မၤဝဲဒၣ် သတင်းစာရှင်းလင်းပွဲမ့ၢ်နီၤ, မၤဝဲဒၣ် သတင်းစာရှင်းလင်းပွဲအဆၢကတီၢ်လၢ PK အဆၢကတီၢ်န့ၣ် အဝဲ ဘၣ်ဃးတၢ်ဂ့ၢ်တၢ်ကျိၤဝဲအံၤန့ၣ် အဝဲတရူး အပှၤ ပကတဲလၢ foreign minister အဒၣ်ပှၤကတိၤတၢ်ပၢ အဝဲပှၤသံကွၢ်ဘၣ်မနုၤဃိလၢဘၣ်လၢနလဲၤထံၣ်လိာ်ဝဲဒၣ် နသးဒီးကီၢ်ပယီၤလၢ အဝဲန့ၣ်န့ၣ် လါၡိလဲၣ်, ဒီးနလဲၤထံၣ်လိာ်အသးန့ၣ် တၢ်ဂ့ၢ်တၢ်ကျိၤမနုၤလဲၣ်ဒီး အဝဲတဲဖျါထီၣ်ဝဲဒၣ်န့ၣ်လီၤ. ဒီးတဲဖျါထီၣ်ဝဲဒၣ်လၢ ခီပညီသးလဲၤထံၣ်လိာ်သးလၢလါၡိန့ၣ် မ့ၢ်ဝဲဒၣ်ဒ်သိးကီၢ်ပယီၤတၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤအဂီၢ်, ကီၢ်ပယီၤတၢ်ဃူတၢ်ဖိးကအိၣ်ထီၣ်က့ၤအဂီၢ်, ဒီးကီၢ်ပယီၤတၢ် ဘၣ်လိာ်ဖိးဒ့ ကအိၣ်က့ၤထီၣ်က့ၤအဂီၢ်န့ၣ်လီၤန့ၣ်, အဝဲန့ၣ်န့ၣ် မ့ၢ်ဝဲဒၣ်တၢ်လၢ အဝဲပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ဘၣ်ဆၣ်ဒီး အဝဲန့ၣ်န့ၣ် ဖဲလၢတဲလီၤဝဲဒၣ်တၢ်ဒ်န့ၣ်အဝံၤအဃိသတးန့ၣ်န့ၣ် တဲလီၤစ့ၢ်ကီးဝဲဒၣ်လၢ ကီၢ်ပယီၤထံရူၢ်ကီၢ်သဲး ဒီးကီၢ်ပယီၤအတၢ်ဂ့ၢ်ကီန့ၣ် ထံဂုၤကီၢ်ဂၤသ့ၣ်တဖၣ် တဘၣ် ခီပညီန့ၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် တဘၣ်ဟဲနုာ်လီၤစွဲးဖဲ တဘၣ် intervene ဒီးတဘၣ်ဟဲမၤတံာ်တာ်အသးနီတဖုဘၣ်န့ၣ် အဝဲတဲစ့ၢ်ကီးဝဲဒၣ်လၢတၢ်အိၣ်ဖှိၣ်အတၢ်ကစီၣ်အပူၤန့ၣ်လီၤ. ဒီးယအဲၣ်ဒိးတဲလၢတရူးအတၢ်မၤပဒွဲက့ၤ ကီၢ်ပယီၤထံဖိကီၢ်ဖိန့ၣ်ဒ်လဲၣ်န့ၣ် အဝဲတဲဒၣ်ဟ့ၣ်ပလီၢ်ဝဲဒၣ်ပှၤလၢပှၤတဘၣ်ဟဲနုာ်လီၤလၢ ခီပညီန့ၣ် ပှၤတဘၣ်ဟဲနုာ်လီၤလၢ ခီပညီပှၤတဘၣ်ဟဲနုာ်လီၤလၢကီၢ်ပယီၤပူၤဘၣ်. ဘၣ်ဆၣ်သနာ်က့န့ၣ် အဝဲဟဲနုာ်လီၤဝဲဒၣ် လၢကျိၤကျဲအါဘိ ဒီးတုၤဒၣ်လဲာ်လၢသုးဂ့ၢ်ဝီန့ၣ် အဝဲဟဲမၤတံာ်တာ်တၢ်ဒိၣ်ဒိၣ်မုၢ်မုၢ် ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်အီၣ်ဘၣ်ဘှံးထံနးအံၣ်လၢအဃိန့ၣ်လီၤ. အဘူးကတၢၢ်ဖဲလါၡိန့ၣ် ပှၤဘၣ်ထီၣ်န့ၢ်လၢသွံၣ်လၢကၠီၤ ဒီးပှၤဘၣ်ထီၣ်န့ၢ်လၢသွံၣ်လၢထံလီၤ. ဘၣ်ဆၣ်သနာ်က့န့ၣ် တုၤလၢအဆၢကတီၢ်ဘၣ်ဒီး အဝဲန့ၣ်ဟဲမၤဝဲန့ၣ် ပယီၤအကျိချံတလၢာ်နီတဖျၢၣ်ဘၣ်ဒီး ပယီၤက့ၤန့ၢ်ကဒါက့ၤဝဲန့ၣ်လီၤန့ၣ် အန့ၣ်ပတဲသ့လီၤ. ဒီးတကးဒံးဘၣ်န့ၣ် တဂီၤညါအံၤန့ၣ် တၢ်ကစီၣ်ဟးထီၣ်ဝဲဒၣ်လၢ ခေတ်သစ် အပူၤန့ၣ် ပယီၤအသုးက့ၤနုာ်လီၤကဒါက့ၤဝဲဒၣ်လၢ သုးအကါမ့ၢ်နီၤ, သုးကါကါဖးဒိၣ်န့ၣ် ကါခိၣ် 20 ဘျဲၣ် က့ၤတီတၢ်မနုၤမနုၤလဲၣ်န့ၣ်သ့ၣ်ညါဘၣ်, နဘူးဘၢဘူးဃာ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢ ပယီၤန့ၣ်က့ၤတုၤလၢအဝဲန့ၣ်နုာ်လီၤက့ၤလါၡိ ဘျီန့ၣ်လၢကထိဝဲဒၣ်သုးကျိၤဆူမဲာ်ညါအဂီၢ်န့ၣ် အဝဲ ခီပညီန့ၣ် အဝဲသ့ၣ်တဖၣ်န့ၣ် ကတဲာ်ကတီၤထီၣ်အသးဒီး တၢ်ဆၢကတီၢ်ဘူးထီၣ်ဒီးအဃိသတးဒီး အဝဲမၤဝဲန့ၢ်ဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲပတဲသ့လီၤ. ဒီးတၢ်လၢယအဲၣ်ဒိးတဲဝဲဒၣ် သမိုင်း history ပှၤကိးဂၤဒဲးသ့ၣ်ညါလီၤ. အဝဲန့ၣ်န့ၣ် ဘၣ်မနုၤဃိလၢယတဲလၢကီၢ်ပယီၤအပှၤ ဒီးတရူးန့ၣ်ဟဲမၤနးမၤဖှီၣ်ဝဲဒၣ်ကီၢ်ပယီၤထံဖိကီၢ်ဖိလဲၣ်န့ၣ် နီၣ်ဂံၢ်တၢတထံၣ်လၢအဝဲမၤဝဲဒၣ်န့ၣ် မ့ၢ်ကွၢ်ကဒါက့ၤဒ်သိးဝးမ့ၢ်ဂ့ၤ ဒီးဒ်သိး MND မ့ၢ်ဂ့ၤ TNLA မ့ၢ်ဂ့ၤ KIA KIO သ့ၣ်တဖၣ်အဖီခိၣ်န့ၣ် ပထံၣ်ဘၣ်လၢတရူးအတၢ်ဒိၣ်စိဒိၣ်ကမီၤန့ၣ် ဟဲလီၤဝဲဒၣ်ဒိၣ်ဒိၣ်မုၢ်မုၢ် လၢအဝဲန့ၣ်န့ၣ် ပယီၤအဖီခိၣ်န့ၣ် ပတဲသ့လီၤမ့ၢ်နီၤ. ကဲလၢကီၢ်ပယီၤထံဖိကီၢ်ဖိအဖီခိၣ် နာ်က့ဟီန့ၣ် မ့မ့ၢ်လၢမ့ၢ်အလဲၣ်အဂီၢ်န့ၣ် ကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်ဒီးတၢ်န့ၢ်ဘျုးန့ၢ်ဖှိၣ်အါအါဂီၢ်ဂီၢ်န့ၣ်လီၤ. ဒီးဆူမဲာ်ညါတခါ ပကွၢ်ကဒါက့ၤဒ်သိးတၢ်မၤလၢာ်မၤလ့ဒ်သိးလၢ ကချ့ၣ်ကီၢ်မ့ၢ်ဂ့ၤ ဖးကါဒုးသးသ့ၣ်တဖၣ်ခဲလၢာ် လၢရှမ်းပြည်မြောက်ပိုင်းသ့ၣ်တဖၣ်ခဲလၢာ်န့ၣ် အဝဲန့ၣ်တၢ်ဒိၣ်စိဒိၣ်ကမီၤဒီးတၢ်န့ၢ်ဘျုးန့ၢ်ဖှိၣ်သ့ၣ်တဖၣ်န့ၣ် က့ၤဒၣ်လၢတရူးအအိၣ်ခဲလၢာ်လီၤ. ပှၤလၢ အဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢလီၢ်တအိၣ်လၢၤ ကျဲတအိၣ်လၢၤ ဟံၣ်တအိၣ်လၢၤ ဃီတအိၣ်လၢၤခီန့ၣ် မ့ၢ်ဒၣ်ဝဲ ပှၤကီၢ်ပယီၤအထံဖိကီၢ်ဖိ ဒီးကလုာ်ဒူၣ်ဖိသ့ၣ်တဖၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲလီၤ. ဒီးတၢ်မၤပဒွဲဆူညါတထံၣ် အဘူးကတၢၢ်ဒ်သိး ကၠီဖၠူၣ် စီမံကိန်း န့ၣ် ပကွၢ်ကဒါက့ၤဒ်သိးရၢၢ်ခၢၣ်အထံဖိကီၢ်ဖိသ့ၣ်တဖၣ်န့ၣ် ဘၣ်သုးလီၢ်သုးကျဲ ဒီးအဝဲန့ၣ်အလီၢ်တအိၣ်လၢၤ အကျဲတအိၣ်လၢၤ အဟံၣ်တအိၣ်လၢၤ အဃီတအိၣ်လၢၤ ဒီးအပတီၢ်တုၤဒၣ်လဲာ်လၢ အဝဲန့ၣ်န့ၣ် ပကတဲဟီၣ်ခိၣ်အလီၢ်လၢအကအိၣ်မးန့ၣ် တအိၣ်လၢၤဘၣ်န့ၣ် အဝဲပတဲသ့လီၤ. ဒီးတကးဒံးဘၣ်န့ၣ် ဒ်သိးအဝဲန့ၣ် ကီၢ်ကိးကၠိန့ၣ် အဝဲ ပယီၤမ့ၢ်အီၤလဲၣ်ဘၣ်ဟ့ၣ် အကျိၣ်အစ့ ဒီးဟ့ၣ်ဝဲတန့ၢ်လၢၤဘၣ်ဒီး အးလီၤက့ၤဝဲဒၣ်လၢ ကီၢ်ကိးကၠိန့ၣ် ကဲဆီလီၤဝဲဒၣ်အတၢ်ဘံၣ်တၢ်ဘၢအသုး မုၢ်ဒိၣ်အဟီၣ်ကဝီၤသ့ၣ်တဖၣ်ဒိၣ်ဒိၣ်မုၢ်မုၢ်န့ၣ် အဝဲန့ၣ်ပတဲသ့ဒီးပကွၢ်ဖျါရှဲရှဲပျီပျီစ့ၢ်ကီးန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်လၢ ပအဲၣ်ဒိးတဲဒီးပအဲၣ်ဒိးပာ်ဖျါအီၤန့ၣ်လီၤ. ဒီးဆူမဲာ်ညါတခါန့ၣ် သူဝဲဒၣ် One Belt and One Road လၢ လီၤဆီဒၣ်တၢ်လၢခဲအံၤ ပှၤကညီတၢ်ဂ့ၢ်ကီကဲထီၣ်အသးဒ်သိးလၢ မြဝတီ မ့ၢ်ဂ့ၤ, BGF တၢ်ဂ့ၢ်ကီမ့ၢ်ဂ့ၤ, ဒီးပကတဲလၢကိကိၣ်မ့ၢ်ဂ့ၤ, ပကတဲသိးကၠီခဲမ့ၢ်ဂ့ၤ, ဒီးလၢ အဝဲန့ၣ်ဃိာ်သၢဖျၢၣ်မ့ၢ်ဂ့ၤ, တၢ်ကဲထီၣ်အသးသ့ၣ်တဖၣ်န့ၣ် ခဲလၢာ်န့ၣ် မ့ၢ်ဒၣ်ဝဲတရူးအတၢ်ဖံးတၢ်မၤ ဒီးတရူးအတၢ်ရဲၣ်တၢ်ကျဲၤန့ၣ်လီၤ. နီၢ်နီၢ်ဟီန့ၣ် အဝဲလၢကစၢ်ကီၢ်န့ၣ် အ casino က့ဘျ့ လီကစၢ်သ့ၣ်တဖၣ်န့ၣ်အိၣ်လီၤ. နာ်က့န့ၣ် ဒ်သိးလၢအမံၤကဂ့ၤအဂီၢ်န့ၣ် ဟးပာ်လီၤလၢပှၤထံပှၤကီၢ် ဒီးပာ်လီၤဝဲဒၣ်လၢပှၤလီၢ်ပှၤကျဲ, ပာ်လီၤဝဲဒၣ်လၢ အဝဲန့ၣ်ထံဆၢကီၢ်ဆၢ ဒ်သိးအဝဲကမၤဟးဂီၤဝဲဒၣ် ကီၢ်ပယီၤထံဖိကီၢ်ဖိ ဒီးကမၤဟးဂီၤဝဲဒၣ်ပှၤဖီၣ်တၢ်စုကဝဲၤသ့ၣ်တဖၣ် အဃိသတးန့ၣ်ဒီး အဝဲတၢ်ဂဲၤလိာ်ကွဲ ဝဲဒၣ်န့ၣ်အဃိသတးဒီး ပထံၣ်ဘၣ်လၢ တၢ်သဘံၣ်သဘုၣ်န့ၣ် အိၣ်ဝဲဒၣ်န့ၣ်လီၤ. အါမးန့ၣ်လီၤ. တရူးန့ၣ် ဖဲအလဲၤတုၤတပိလၢ်လၢ်လီၤန့ၣ် တၢ်ဂ့ၢ်ကီန့ၣ် အိၣ်ထီၣ်ဝဲဒၣ် အကလုာ်ကလုာ်န့ၣ်လီၤ. ဒီးတၢ်မၤတုၤဒၣ်လဲာ်လၢတၢ်မၤမုၢ်ကျိၤဝဲၤကွာ်န့ၣ် အိၣ်ထီၣ်ဝဲဒၣ်အကလုာ်ကလုာ်န့ၣ် ပတဲသ့န့ၣ်လီၤ. ဒီးလၢအဝဲန့ၣ်န့ၣ် ပှၤထိစံာ်ဖိသ့ၣ်တဖၣ်အဂီၢ် လၢအပူၤကွံာ်န့ၣ် ပှၤလၢအဟဲဘျၢလီၤဝဲဒၣ် ပကတဲနီၣ်ဂံၢ်တၢထံၣ်န့ၣ် Robert Robert န့ၣ် ဖဲလၢအဟဲဘျၢလီၤဝဲဒၣ်အခါန့ၣ် ဟ့ၣ်ဝဲပှဲၤဂ့ၤမး, နတုၤလၢအဝဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ် သိၣ်က့ၤဝဲဒၣ် Robert တုၤလၢတၢ်န့ၢ်အါအါဂီၢ်ဂီၢ် ဒိၣ်ဒိၣ်မုၢ်မုၢ်, ဒီးအဝဲသ့ၣ်တဖၣ်န့ၣ် လီၤက့ၤဝဲဒၣ်အပှ့ၤ, ဒီးဟီၣ်ခိၣ်ကပံာ်သ့ၣ်တဖၣ်န့ၣ် ဟးဂီၤဝဲ ခီဖျိလၢတရူးအတၢ်ဖံးတၢ်မၤ, ဒီး Robert နာ်က့န့ၣ် ပှၤမၤ Robert ကျိာ်တနီၤနီၤန့ၣ် ကအုကစွါထီၣ်ဝဲဒၣ် ခီဖျိလၢအဝဲန့ၣ်န့ၣ် ပကတဲတရူးသ့ၣ်တဖၣ်န့ၣ် လီၤဝဲဒၣ်တၢ်ပှ့ၤန့ၣ်လီၤ. ဒီးတကးဒံးဘၣ် ပအိၣ်လၢကစၢၢ်ခံကလိကျါသ့ၣ်တဖၣ်စ့ၢ်ကီး အဘူးကတၢၢ်လီၤဒ်သိးမ့ၢ်ဝဲဒၣ်ပှၤသိၣ်ဝဲဒၣ်ဖးလၢ်မးအံၤသ့ၣ်တဖၣ်န့ၣ် လၢအပူၤကွံာ်န့ၣ် အပှ့ၤဂ့ၤမး, ဘၣ်ဆၣ်နာ်က့န့ၣ် တုၤလၢပှၤသိၣ်အါထီၣ်အါထီၣ်အါထီၣ် တုၤလၢပှၤသိၣ်အါအါဘျီန့ၣ် ဝံၤလီၤန့ၣ် အဝဲတပှ့ၤက့ၤလၢၤဘၣ်, ဒီးဒူသံၣ်သ့ၣ်တဖၣ်န့ၣ် ဟးဂူာ်ဟးဂီၤ, ဒီးအဝဲန့ၣ်ဖးလၢ်မးအံၤသ့ၣ်တဖၣ်နာ်က့န့ၣ် တအိၣ်လၢၤဘၣ်, ဒီးဖးလၢ်မးအံၤသ့ၣ်တဖၣ် တပှ့ၤလၢၤဘၣ်, ဒီးအိၣ်က့ၤဝဲဒၣ် ပူၤကျါ အပူၤကျါန့ၣ် အနံၤနၤလၢတၢ်လီၢ်အါပူၤအါတီၤန့ၣ် နထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ဒ်သိးလၢညါပူၤကွံာ်န့ၣ် ဒ်သိးပှ့ၤဝဲဒၣ်ဃၢမံၤသ့ၣ်ဂ့ၤ တၢ်မနုၤသ့ၣ်ဂ့ၤန့ၣ် အကလုာ်ကလုာ်လီၤ. နတုၤလၢပှ့ၤပှ့ၤဝဲန့ၣ် တုၤလၢပှၤသိၣ်နီၢ်ကီၢ်ဘျီန့ၣ် အဝဲသ့ၣ်တဖၣ်န့ၣ် တပှ့ၤလၢၤဘၣ်. ဒီးအဝဲန့ၣ်န့ၣ် ပကတဲ ပှၤလၢအသိၣ်တၢ် ဒီးထံဖိကီၢ်ဖိလၢအသိၣ်တၢ်သ့ၣ်တဖၣ်န့ၣ် ဘၣ်ဆူခီလီ ဒီးကဲထီၣ်ဝဲဒၣ်တၢ်ကီတၢ်ခဲ တၢ်နးတၢ်ဖှီၣ်လၢအဂီၢ်ဖးဒိၣ်န့ၣ်လီၤ. အဝဲအံၤ ပမ့ၢ်ကွၢ်က့ၤလိၤလိၤန့ၣ် မ့ၢ်ဒၣ်လၢ ပှၤဂ့ၢ်ဝီအတၢ်ဖံးတၢ်မၤလၢတရူးသ့ၣ်တဖၣ်မၤဝဲဒၣ်လၢ ထံဖိကီၢ်ဖိသ့ၣ်တဖၣ် ကလီၤကတၢၢ် ဒီးထံဖိကီၢ်ဖိသ့ၣ်တဖၣ် ကဘၣ်နးဘၣ်ဖှီၣ် ဒီးထံဖိကီၢ်ဖိသ့ၣ်တဖၣ် အီၣ်တကူအီတလၢလၢၤဘၣ်န့ၣ်လီၤ. ဒ်သိးလၢၢ်အိၣ်လ့အိၣ်အလီၢ်န့ၣ် လဲၤဟံးဝဲဒီးထုးထီၣ်ဝဲဒၣ် အဃိသတးန့ၣ်ဒီးဘၣ်ဒိဝဲဒၣ် environment အါအါဂီၢ်ဂီၢ် ဒီးလၢတၢ်သိၣ်တၢ်ဖျါစ့ၢ်ကီးန့ၣ် မၤဘၣ်ဒိစ့ၢ်ကီးဝဲဒၣ်န့ၣ် ပတဲသ့ ပစံးသ့န့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်ကဒါက့ၤလၢ သုးဂ့ၢ်ဝီတပၤ, သုးဂ့ၢ်ဝီတပၤန့ၣ် တၢ်ဒိၣ်စိန့ၣ်ထဲလဲၣ်န့ၣ် နီၣ်ဂံၢ်တၢထံၣ်န့ၣ် အဝဲဆါဝဲဒၣ်ဒ်သိး drone မ့ၢ်ဂ့ၤ ကျိချံမ့ၢ်ဂ့ၤ ဒီး company သ့ၣ်တဖၣ်ဖးဒိၣ်ဖးမုၢ်န့ၣ် အဝဲခီလဲဝဲဒၣ်ဒီး တၢ်ထူးတၢ်တီၤလၢကီၢ်ပယီၤပူၤ ဒီးအဝဲန့ၣ်န့ၣ် ဟံးန့ၢ်ဝဲဒၣ်တၢ်မၠါတၢ်ကၠိတၢ်မၠါ ဒီးအဝဲန့ၣ်န့ၣ် တၢ်စုကဝဲၤလၢအန့ၢ်သ့ၣ်တဖၣ်န့ၣ် ကီၢ်ပယီၤအခိၣ်နၢ် ဒ်အမ့ၢ်ဝဲဒၣ်မ့ၢ်အီၤလဲၣ်န့ၣ် မၤသံကွံာ်ဝဲဒၣ်အထံဖိကီၢ်ဖိ ဆူၣ်ဆူၣ်ဘှဲးဘှဲးန့ၣ် မ့ၢ်လၢတရူးအတၢ်ဆီၣ်ထွဲအဃိသတးန့ၣ်လီၤ. ဆၢကတီၢ်ခဲအံၤန့ၣ် ပမ့ၢ်တဲလၢ ခီပညီန့ၣ် တရူးကလီၤတံၢ်လၢကၢၢ်ပှၤအဂီၢ်န့ၣ် အဝဲန့ၣ် ပကတဲလၢ ခီပညီန့ၣ် ပအဲၣ်ဒိးတဲလၢ ကီၢ်ပယီၤကလီၤတံၢ် ပယီၤသုးမီၤစိရိၤကလီၤတံၢ်လၢကၢၢ်ပှၤအဂီၢ်န့ၣ် ပှၤလၢအဟံးဃာ်အီၤဒီးပှၤလၢအဆီၣ်ထီၣ်န့ၣ် မ့ၢ်ဒၣ်တရူးန့ၣ် ပတဲသ့လီၤ. ဘၣ်မနုၤလဲၣ်န့ၣ် တၢ်အိၣ်ဘူးအိၣ်တံၢ်ဒီးအီၤ အဃိသတးန့ၣ် အဝဲတဲဝဲဘူး မၤဝဲဘူး မၤဝဲဒူဒူ သ့စ့ၢ်ကီးန့ၣ်လီၤ. အဝဲန့ၣ်တခါ, ဒီးပကွၢ်ကဒါက့ၤလၢ ထံဒိၣ်ကီၢ်လဲၢ်န့ၣ် ပှၤလၢတၤတၢ်ဒီးလၢညါန့ၣ် အိၣ်လၢအမဲရကၤလီၤ. နာ်က့ဟီန့ၣ် မ့မ့ၢ်လၢ ဖါတံၢ် Donald Trump န့ၣ် အဝဲတကနၣ်ဃုာ်ဒိၣ်ဆိဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဘၣ်. ဒီးဆူမဲာ်ညါန့ၣ် တရူးဟီဒီး အဝဲအလါလၢ်အိၣ်တၢ်ခွဲးတၢ်ယာ်ဂ့ၤဒိၣ်ထီၣ်ဒိၣ်ထီၣ် လၢအကမၤတၢ်အဂီၢ်န့ၣ်လီၤ. ဒီးလၢတၢ်မၤဒ်အဃိသတးန့ၣ်န့ၣ် အမဲရကၤမ့ၢ်တမၤဆူၣ်ထီၣ်ဘၣ်ဖုးအသၢပျၢၤဒီး အဝဲန့ၣ်ကဲထီၣ်ဝဲဒၣ်ဒ်သိး ပကတဲလၢ ခီပညီန့ၣ် ကဲထီၣ်ဝဲဒၣ်ဒ်သိးလၢအဝဲန့ၣ်န့ၣ် Soviet လီၤပှီၢ်ဂ့ၤန့ၣ်သ့မ့ၢ်နီၤ. အဝဲ Soviet လီၤပှီၢ်န့ၣ် ဖဲအခါန့ၣ်န့ၣ် Gorbachev အစိၤ, Gorbachev အစိၤန့ၣ် လီၤပှီၢ်ဝဲဒၣ်ဒ်လဲၣ်န့ၣ် အီၣ်စၢ်လီၤဝဲဒၣ်ဒ်လဲၣ်န့ၣ် ခီဖျိလၢအဝဲန့ၣ်န့ၣ် Cuba တၢ်ဒုး ဒီးအဝဲန့ၣ်န့ၣ် ပကတဲလၢ Gorbachev န့ၣ် အဝဲဆှၢဃီၤဝဲဒၣ်အမျိာ်အသုးဆူ အဝဲ Cuba လီၤ. ဘၣ်ဆၣ်သနာ်က့န့ၣ် ဆှၢတတုၤဘၣ်ဆၢကတီၢ်န့ၣ် အဝဲအမဲရကၤတြီဃာ်အီၤတ့ၢ်တ့ၢ်ဖျုးဖျုးလၢနမ့ၢ်ဆှၢအီၤဒီးသးကခးလီၤ. နခီဖျိလၢဆှၢဃီၤဝဲတဘူၣ်ဘၣ်အဃိသတးန့ၣ်ဒီး အဝဲန့ၣ် Soviet Union လီၤပှီၢ်ကွံာ်ဝဲဒၣ်ဒီးအီၣ်စၢ်လီၤဝဲဒၣ်န့ၣ်လီၤ. ဒ်န့ၣ်အသိးနာ်က့ အမဲရကၤန့ၣ် ခဲအံၤတၤတၢ်ဒီးတရူးန့ၣ် တၤတၢ်ဒီးတရူးဒ်အံၤန့ၣ် မ့တမ့ၢ်ဘၣ်လၢ အဝဲန့ၣ်န့ၣ် ဆၢထၢၣ်ဝဲဒၣ်ဒူဒူတ့ၢ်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 ဖျုးဖျုးဘၣ်န့ၣ် ဆူမဲာ်ညါနာ်က့န့ၣ် အမဲရကၤ နာ်က့န့ၣ် အမံၤကလီၤဝဲဒၣ်ဒ်သိး Indo-Pacific အကိးညါပူၤန့ၣ် တရူးအတၢ်ဒိၣ်စိန့ၣ်ကလဲၤထီၣ်ဒိၣ်ထီၣ် အါထီၣ်ဝဲဒၣ်န့ၣ် ပတဲသ့လီၤ. အဃိသတးန့ၣ် မ့ၢ်ကွၢ်က့ၤလၢတရူးန့ၣ် အတၢ်မၤပဒွဲန့ၣ် တမ့ၢ်ထဲပှၤကီၢ်ဘံအပူၤ လၢ Africa စ့ၢ်ကီးန့ၣ် အတၢ်မၤအမုၢ်ကျိၤဝဲၤကွာ်သ့ၣ်တဖၣ် အိၣ်ဝဲအါအါဂီၢ်ဂီၢ် ဒီးအတၢ်မၤသ့ၣ်တဖၣ်န့ၣ် လဲၤဝဲဒၣ်ဒိၣ်ဒိၣ်မုၢ်မုၢ် ဒိၣ်ဒိၣ်အါအါန့ၣ် ပတဲသ့လီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါထီၣ်န့ၣ် ပုၢ်ဝဲၢ်အနီၢ်ကၠီမိၢ်ပၢ်အသရၣ်သမါလၢ အဝဲန့ၣ် တဆိကမိၣ်ဝဲဒၣ်တၢ်လဲၤလဲၤလၢ global politics သ့ၣ်တဖၣ်အဂီၢ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်လၢယအဲၣ်ဒိးပာ်ဖျါထီၣ်တခါန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးပာ်ဖျါထီၣ်ဝဲဒၣ်လၢ အဝဲန့ၣ်န့ၣ် တၢ်ဒုးတၢ်ယၤခဲသုးက့သၢတၢ်ဒုးန့ၣ် ယထံၣ်န့ၢ်ဖဲ ခေတ်သစ် Media အပူၤ ကွဲးလၢဒၣ်ဖဲတဂီၤညါအံၤလီၤ. အဝဲန့ၣ်န့ၣ် လီၤဆီဒၣ်တၢ်လၢအဝဲသုးက့သၢအဟီၣ်ကဝီၤ လၢအမ့ၢ်ဝဲဒၣ် ပစိၤယ့ယွၤန့ၣ် မ့ၢ်တဒီးသဝီမ့ၢ် ကိးဝဲယၤလဲၣ်ဒ်သ့ၣ်ညါနၤ ပှၤကညီကျိာ်ဒ်ကလီၤဆီ အဝဲန့ၣ်န့ၣ် တၢ်လီၢ်ဖဲန့ၣ်န့ၣ် ကဘီယူၤဒီးခးတၢ် ဒီးခးဝဲဒၣ်သီခါဖၠၣ် ခးဝဲဒၣ်သီခါဖၠၣ်ဝံၤဒီး တကးဒံးဘၣ်န့ၣ် ပထံၣ်ဘၣ်လၢ ပယီၤသ့ၣ်တဖၣ်န့ၣ် အဝဲ ခးဝဲဒၣ်ကဘီယူၤဝံၤဒီးထိဝဲဒၣ်သုးကျိၤနီၤ ဒီးထိဝဲဒၣ်သုးကျိၤအဃိသတးန့ၣ်လၢ တၢ်ဘၢၣ်စၢၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢ PDF ဒီး KNLA ဒီးအဝဲန့ၣ် စစ်ကောင်စီ အဘၢၣ်စၢၤဒီး ပထံၣ်ဘၣ်လၢပယီၤသုးန့ၣ် သံဝဲဒၣ်တစှၤန့ၣ်ဒ် ပှၤ ယဲၢ်ဂၤဘၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်နီၤ. ဒီးဒ်န့ၣ်အသိးတၢ်ပိာ်ထွဲတခီ တဂီၤညါအံၤ ယသကိးတဂၤကွဲးလီၤဝဲဒၣ်လၢ တၢ်ကစီၣ်အပူၤန့ၣ် ခဲအံၤန့ၣ် ပယီၤအကဘီယူၤန့ၣ် ကခးတပျုာ်တပျီၤတၢ်လီၤ. လၢ ပကတဲယၤန့ၣ် မ့ၢ်စံးစံးယံၤန့ၣ် ကခးတပျုာ်တပျီၤ မ့ၢ်ကလဲၤခးဝဲဖဲလဲၣ်ဃီဒီး ပှၤတယါတဘၣ်ဒံးဘၣ်. နာ်က့ဒီးတဂီၤညါလဲၤသီၣ်တဘျီခံဘျီလံ. မ်လၢကခးဖဲလဲၣ် ကမၤဖဲလဲၣ်ဃီဒီး တၢ်ကစီၣ်တဟးထီၣ်ဒံးဘၣ်န့ၣ် အဝဲမ့ၢ်ဝဲဒၣ်တၢ်လၢ ပအဲၣ်ဒိးပာ်ဖျါဒီးပအဲၣ်ဒိးတဲန့ၣ်လီၤ. ဒီးဒ်န့ၣ်အသိးယအဲၣ်ဒိးတဲဝဲဒၣ် တၢ်ဂ့ၢ်တၢ်ကျိၤတခါ ဘၣ်ဃးလၢဖၣ်ပူၣ်အတၢ်ဒုး ဖၣ်ပူၣ်အတၢ်ဒုးအတၢ်အိၣ်သး ဒီးအဝဲန့ၣ် KNLA အသုးခိၣ်တဂၤ ပာ်ဖျါထီၣ်ဝဲဒၣ် PDF သ့ၣ်တဖၣ်အတၢ်သူၣ်ဒူသးဒူ ဒီး PDF သ့ၣ်တဖၣ်န့ၣ် အတၢ်သးစွံကတုၤန့ၣ်လီၤန့ၣ် အဝဲပာ်ဖျါထီၣ်ဝဲန့ၣ်လီၤ. အဝဲစံးဝဲဒၣ်လၢ ဖဲအဝဲဒုးသကိးဝဲဒၣ်တၢ်လၢ ခီပညီန့ၣ် ဖၣ်ပူၣ် အဗျူဟာဆၢကတီၢ်န့ၣ် စံးထီၣ်ပတြၢၤဝဲဒၣ် PDF န့ၣ်လီၤ. ဘၣ်မနုၤဃိလၢအဝဲတဲဝဲဒၣ်န့ၣ်လဲၣ်န့ၣ် တၢ်ကစီၣ်န့ၣ် ကွဲးလီၤက့ၤဒၣ်လၢ Salween Press အပူၤန့ၣ် PDF သ့ၣ်တဖၣ်န့ၣ် ပကတဲလၢအဝဲသ့ၣ်တဖၣ်န့ၣ် အိၣ်ဒီးတၢ်တိာ်ဘၣ်ခီၣ်ဘၣ် အိၣ်ဒီးတၢ် ခီပညီန့ၣ် အဲၣ်ဒိးတဲဝဲဒၣ်လၢကမၤလီၤပှီၢ်ဝဲသုးမီၤစိရိၤဝဲအဂီၢ်န့ၣ် တၢ်တိာ်ခီၣ်ပာ်သးန့ၣ်လၢပှဲၤလီၤမ့ၢ်နီၤ. ဖဲပှၤထီၣ်ဝဲဒၣ် ပထံၣ်ဘၣ်လၢတၢ်စူၤခါဒီတစူၤညါန့ၣ် ပှၤလၢအတိာ်နးတိာ်ဖှီၣ်အသး ဒီးအိၣ်လၢတၢ်မဲာ်ညါ ကီၢ်မံကီၢ်ဂဲၤ တအီၣ်ဘၣ်မ့ၤတအီၣ်ဘၣ်ထံသ့ၣ်တဖၣ်န့ၣ် တဲဝဲဒၣ်လၢမ့ၢ်ဝဲဒၣ်ပှၤ PDF ဖိန့ၣ်လီၤ. ဒီးဒ်န့ၣ်အသိးန့ၣ် PDF သ့ၣ်တဖၣ်န့ၣ် အဝဲအိၣ်ဒီးတၢ်သးစွံကတုၤန့ၣ်တကးဒံးဘၣ်န့ၣ် အဝဲအိၣ်ဒီးတၢ်သူၣ်ဒူသးဒူ ဒီးအဝဲစံးဘၣ်ဒၣ် KNLA KNDO သ့ၣ်တဖၣ်လၢ ခီပညီန့ၣ် တလိၣ်ဘၣ် တလိၣ်လၢသုထီၣ်ဘၣ် ထဲတမံၤန့ၣ် ကတီၤန့ၢ်ဝဲဒၣ်သးတၢ်လၢ ခီပညီန့ၣ် တၢ်စုကဝဲၤဒီးတၢ်ပီးတၢ်လီသ့ၣ်တဖၣ်န့ၣ် မ့ၢ်လၢမ့ၢ်ပှဲၤန့ၣ် သးမၤဘၣ်လီၤမ့ၢ်နီၤ. အဃိသတးန့ၣ်ဒီး ပထံၣ်လၢထီၣ်တၢ်ဒီး အဝဲန့ၣ်ဘၣ်ဒိဘၣ်ထံးစ့ၢ်ကီးဒီးသံစ့ၢ်ကီးန့ၣ် အိၣ်ဝဲဒၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးအဝဲန့ၣ်သုး ပှၤဘၣ်မူဘၣ်ဒါတဂၤတဲဖျါဒၣ်လၢ Salween Press အပူၤဒီး စံးဝဲဒၣ်လၢပှၤတဝံၤန့ၣ် မ့ၢ်စဲဃဲၤလၢပှၤအဲၣ်ဝဲဒၣ်ကမျၢၢ်, ဒီးမ့ၢ်စဲဃဲၤဝဲဒၣ်လၢ ပှၤအဲၣ်ဝဲဒၣ် ထံဖိကီၢ်ဖိ ဒီးသးလီၤယဃဲၤ democracy ဒီးအဲၣ်ဒိးမၤကတၢၢ်ကွံာ်ဝဲဒၣ် တၢ်ပၢၢ်ဆၢဝဲလၢချ့ချ့ ပျီပျီအဂီၢ်န့ၣ် အဝဲအတၢ်ပာ်သးတၢ်တိာ်ခီၣ်ပာ်သးလၢပှဲၤလီၤန့ၣ် အဝဲ KNLA တဂၤ ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဒီးစံးစ့ၢ်ကီးဝဲဒၣ်ဆူမဲာ်ညါ တဘျီဘျီန့ၣ် တုၤဒၣ်လဲာ်လၢအဝဲဃ့ဝဲဒၣ်တၢ်ကလုၢ်လၢ ခီပညီပကြၢးဟ့ၣ် ပတကြၢးဟ့ၣ် အဝဲသ့ၣ်တဖၣ်န့ၣ် တၢ်လဲၤခီဖျိလၢတၢ်ဒုးတၢ်ယၤန့ၣ် တအိၣ်ဒံးဘၣ်အဃိသတးန့ၣ် ထဲတမံၤန့ၣ် ဆဲးမၤထီၣ်ယါ ယါန့ၣ်လီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢအလီၤကမၢကမၣ် ဒိၣ်မး ဒီးမ့ၢ်တၢ်တခါလၢပကြၢးပာ်လုၢ်ပာ်ပှ့ၤဒီးပာ်လၤပာ်ကပီၤဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲတၢ်ကစီၣ်လၢ Salween Press အပူၤ ကွဲးပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲ မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲပာ်ဖျါအီၤန့ၣ်လီၤ. ဒီးဆူမဲာ်ညါတခါ အဝဲဖဲမဟါတနံၤန့ၣ် စိဝ့အကိးဒဲး အကစၢ်တဲလၢဝဲဒၣ်လၢ social media အပူၤ တဲလၢဝဲဒၣ်လၢခီပညီန့ၣ် သးသုးမုၢ်သံၣ်ဘိသ့ၣ်တဖၣ်န့ၣ် ကြၢးအိၣ်ဒီးတၢ်ပလီၢ်, ကြၢးအိၣ်ဒီးတၢ်သူၣ်ဒူသးဒူ, ကြၢးအိၣ်ဒီးအဝဲန့ၣ်န့ၣ် တၢ်ပဒ့ၣ်ဟးဆှဲးလၢအဂ့ၤန့ၣ်လီၤ. ဘၣ်မနုၤဃိလဲၣ်န့ၣ် ဆၢကတီၢ်ခဲအံၤန့ၣ် PDF ဒီးအဝဲန့ၣ် ပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ် မ့ၢ်ပှၤလၢအဂံၢ်ဆူၣ်ဒိၣ်မး, အဃိသတးန့ၣ်န့ၣ် တၢ်ဒုးတၢ်ယၤဆၢကတီၢ်န့ၣ် ကဘၣ်ဒုးဝဲဒၣ်တၢ်တ့ၢ်တ့ၢ်ဖျုးဖျုးလီၤ. အဝဲဘိးဘၣ်သ့ၣ်ညါလၢၤဝဲအသုးလီၤ. သုမ့ၢ်ဒုးတၢ်မ့ၢ်တတ့ၢ်တဖျုး မ့ၢ်တလဲၤအသးလိၤလိၤဝါဝါန့ၣ် မ့ၢ်တုၤလၢ အဝဲ PDF ဒီး KNLA ဖီၣ်န့ၢ်သု ဒီးပှၤဖီၣ်တၢ်စုကဝဲၤသ့ၣ်တဖၣ်ခဲလၢာ် ဖီၣ်န့ၢ်သုန့ၣ် သးမၤယၢၤမနုၤမးတသ့ဘၣ်. အဃိသတးဒီး အဝဲကြၢးလၢ သုကဘၣ်ဒုးတၢ်တ့ၢ်တ့ၢ်ဖျုးဖျုး ဖျိဖျိဖျါဖျါ တုၤလၢသုသံတစုလီၤန့ၣ် အဝဲတဲဖျါထီၣ်ဝဲဒၣ်လၢ တၢ်ကစီၣ် သဒ့စၣ် ဆ့လ့ဘွဲအတၢ်ကစီၣ်အတၢ်ကတိၤအပူၤန့ၣ်လီၤန့ၣ် အဝဲပှၤကိးဂၤဒဲးထံၣ်သ့ၣ်ညါလီၤ. ဘၣ်ဆၣ်ဒီး မ့မ့ၢ်လၢတၢ်ကတိၤဒ်အံၤအဃိသတးန့ၣ် ပက့ၤကွၢ်ကဒါလၢ CDF ဘူးကၠံ အဝဲစ့ယီၤ ဒီးအဝဲန့ၣ်န့ၣ် ဒီးသုးခိၣ်နံၣ်မျိုးစေ့ဟီဒီး အဝဲတဲဒၣ်လၢ တၢ်ဒုးဝဲန့ၣ် တမ့ၢ်လၢ PDF သ့ၣ်တဖၣ်န့ၣ် အါထီၣ်ဂီၢ်ထီၣ်ဘၣ်. ခီဖျိလၢ PDF ဒီးအဝဲန့ၣ် ပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ် အဝဲကဲဝဲဒၣ် KNLA ခီပညီန့ၣ် ကဲဝဲဒၣ် အဝဲန့ၣ်ကမျၢၢ်အသုး ဒီးကမျၢၢ်အတၢ်ဒီသဒၢအဃိသတးန့ၣ်န့ၣ် ကမျၢၢ်ကိးဂၤဒဲး အိၣ်ဃုာ်လၢအလီၢ်ခံ ဒီးကမျၢၢ်ကိးဂၤဒဲး ပာ်ဃုာ်ပာ်ဂီၢ်လၢသုးမီၤစိရိၤဝဲန့ၣ် အိၣ်တၢ်အလီၢ် ခီပညီန့ၣ် ပာ်ဃုာ်ပာ်ဂီၢ်လၢ ပှၤထီဒါဝဲဒၣ်သုးမီၤစိရိၤခဲလၢာ်အဃိသတးန့ၣ်ဒီး PDF သ့ၣ်တဖၣ်န့ၣ် ဒိၣ်ထီၣ်ထီထီၣ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပမ့ၢ်ကွၢ်က့ၤလၢ တၢ်ဘံၣ်တၢ်ဘၢတခီပၤ ခီဖျိလၢအဝဲန့ၣ်သုးမီၤစိရိၤခဲအံၤန့ၣ် ပှၤတသိၣ်လီၤသးကွံအီၤဘၣ်, ဒီးပှၤတ ခီပညီပှၤတသိၣ်လီၤသးကွံအီၤဘၣ် ဒီးပှၤတ အိၣ်လၢအလီၢ်ခံဘၣ်အဃိသတးန့ၣ်န့ၣ် အမၤတၢ်မနုၤလဲၣ်မနုၤလဲၣ်န့ၣ် အတၢ်ဘံၣ်တၢ်ဘၢတအိၣ်လၢၤဘၣ်, ဒီးတၢ်မၤလၢအမၤတမံၤလၢ်လၢ်န့ၣ် တုၤလၢအဖျါထီၣ်ဖျိထီၣ်န့ၣ်လီၤ. ဘၣ်မနုၤလဲၣ်န့ၣ် တုၤဒၣ်လဲာ်လၢအပှၤ လၢအဖံးသကိးမၤသကိးတၢ်ဒီး အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ ပှၤပၢၢ်ဆၢတၢ်ဖိအကျါန့ၣ် အိၣ်ဒီဒူၣ်ဒီထၢလီၤမး. အဃိသတးဒီး မ့ၢ်ဝဲဒၣ်တၢ်ဂ့ၢ်ဒိၣ်မးတခါန့ၣ်လီၤန့ၣ် ပှၤကိးဂၤဒဲးသိၣ်သးဝဲန့ၣ်လီၤ. ဒီးဆူမဲာ်ညါတခါ ဆၢကတီၢ်ခဲအံၤန့ၣ် ပယီၤန့ၣ်ဟ့ၣ်ဝဲဒၣ်သဒ့လၢကမၣ် ဒ်သိးအဝဲန့ၣ် KNLA PDF အဝဲန့ၣ် ကလုာ်ဒူၣ်တဖုတဖုကထံၣ်ကမၣ်လိာ်သးန့ၣ် စံးဝဲဒၣ်လဲၣ်န့ၣ် ခီဖျိလၢအဝဲန့ၣ်သးဟး တ့ၢ်လီၤဝဲဒၣ် မ့ၣ်ပိၢ်ထါဆါသ့ၣ်တဖၣ်န့ၣ် ခီဖျိလၢပှၤဟ့ၣ်တၢ်ကစီၣ်သ့ၣ်တဖၣ်န့ၣ်အိၣ် အဃိသတးဒီးအဝဲန့ၣ် သးတ့ၢ်လီၤဝဲဒၣ်မ့ၣ်ပိၢ်လီၤ. အဃိသတးန့ၣ် အဝဲသ့ၣ်တဖၣ်ကကွဲးလီၤမုၢ်လီၤဖးဝဲဒၣ်ဒ်သိးလၢ ခီပညီန့ၣ် ကကွဲးလီၤမုၢ်လီၤဖးဝဲဒၣ် ဒ်သိးလၢပှၤကညီကဒဲကဒဲကထံၣ်ကမၣ်လိာ်က့ၤအသးဒီး PDF ပှၤကညီကဒဲကဒဲ ကထံၣ်ကမၣ်လိာ်က့ၤအသးဒီး အဝဲန့ၣ် ပှၤလၢအတၢ်ဖံးသကိးမၤသကိးန့ၣ် တၢ်နာ်လိာ်သးကလီၤစှၤအဂီၢ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်န့ၣ်အဃိသတးန့ၣ်ဒီး ပမ့ၢ်ကွၢ်ကဒါက့ၤလၢတၢ်လဲၤခီဖျိန့ၣ် ဒ်သိးယသရၣ်လၢညါ ဖံယဲၢ်ကီးန့ၣ် တဲဝဲဒၣ်လၢဖဲလဲသးထီဒါဝဲဒၣ် န့ၢ်ဝ့အဆၢကတီၢ် သးဟဲထီၣ်ဝဲဒၣ်လၢသုးက့သၢဆၢကတီၢ်န့ၣ် ပယီၤန့ၣ် တမၤတံာ်တာ်သးနီတမံၤဘၣ်. နာ်က့န့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤဝဲန့ၣ်န့ၣ်ယပှၤလီၤ ဒီး ပကဘၣ်ပျဲအီၤလီၤန့ၣ် အဝဲတုၤလၢဖဲန့ၣ်န့ၣ် သးန့ၣ် အဝဲသုးက့ခိၣ် သုးက့သၢ သုးက့ခိၣ်န့ၣ် အဝဲ ခီပညီန့ၣ် တူၢ်လိာ်သးတဘူၣ်ဘၣ်. ပှၤတဂၤအံၤမ့ၢ်လီၤတံၢ်ဧါတလီၤတံၢ်ဧါ. နာ်အံၤန့ၣ် တၢ်မၤသးသ့သ့ဘၣ်ဘၣ်လၢဘၣ်လၢဖုဘိၣ်မၠးလဲၤလီၤ ဒီးအသးတၢ်ဆဲးကျၢန့ၣ် အိၣ်ခူသူၣ်ဒီးဖုဘိၣ်မၠး. အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ ဖုဘိၣ်မၠးသးလီၤအီၤဒိၣ်မး ဒီးအဝဲထံၣ်လိာ်အသးဒီးဖုဘိၣ်မၠါတမၤတံာ်တာ်ဝဲတၢ်နီတမံၤဘၣ်. ဒီးလၢခံန့ၣ် သ့ၣ်ညါက့ၤဝဲလၢပှၤဝဲန့ၣ် တမ့ၢ်ကဲဃဲပှၤလၢအမၤသကိးတၢ်ဒီးသုးမီၤစိရိၤဘၣ်, မ့ၢ်ဒၣ်ပှၤလၢအမၤတၢ်နီၢ်နီၢ်လၢအပှၤကလုာ်အဂီၢ်န့ၣ်လီၤ. အဃိသတးန့ၣ် ခဲအံၤနာ်က့န့ၣ်လၢတၢ်ကစီၣ်ဒ်န့ၣ်အဃိသတးန့ၣ် ပဆၢမုၢ်လၢ်လၢပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါသ့ၣ်တဖၣ် ဒီးသုးမုၢ်သံၣ်ဘိသ့ၣ်တဖၣ်ခဲလၢာ် ထံဖိကီၢ်ဖိသ့ၣ်တဖၣ်ခဲလၢာ် ကပလီၢ်သးလၢတၢ်ဒ်အစၢၤအဝဲန့ၣ်လီၤန့ၣ် မ့ၢ်ဝဲဒၣ်ယတၢ်မုၢ်လၢ်ဒီးတၢ်ဆၢဂ့ၤဆၢဝါလီၤ. တၢ်ဘျုး.